မးသဲအဆၢဒိၣ် 2 ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤ လၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၤကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဒီးတုၤစီၤပၤဟ့ရိာ်နၢ်ဟူဝဲဒီး, အသူၣ်ကိၢ်သးဂီၤ, ဒီးယရူၤၡလ့ၣ်ဒီဝ့ၢ်ညါသးကိၢ်ဃုာ်ဒီးအီၤလီၤ. ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်အကအိၣ်ဖျဲၣ်ဝဲဖဲလဲၣ်ပူၤလဲၣ်. ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံၤတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. တုၤနုၤတဘျီ, စီၤဟ့ရိာ်ကိးန့ၢ်ပှၤမၤကူးတဖၣ်စုဒု, ဒီးမ့ၢ်ဆၣ်တဖျၢၣ်န့ၣ်အိၣ်ဖျါထီၣ်အကတီၢ်ဖဲလဲၣ်ဖဲလဲၣ်န့ၣ် သံကွၢ်ဝဲလီၤတံၢ်လီၤဆဲး, ဒီးမၢအလဲၤဆူဘ့းသလ့ဃ့ၣ်, ဒီးစံးဝဲဒၣ်, လဲၤသံကွၢ်တၢ်လီၤတံၢ်လီၤဆဲးလၢဖိသၣ်န့ၣ်အဂ့ၢ်အကျိၤတက့ၢ်. ဒီးတုၤသုထံၣ်န့ၢ်အီၤဒီး, ဒ်သိးယကလဲၤစ့ၢ်ကီးဘူၣ်ထီၣ်ဘါထီၣ်အီၤဒီး စံးဘၣ်က့ၤယၤတက့ၢ်. ဒီးအဝဲသ့ၣ်နၢ်ဟူစီၤပၤအကလုၢ်ဝံၤဒီး, ဟးထီၣ်ဝဲလီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါ တုၤအဟဲအိၣ်ကတီၢ်ဖဲဖိသၣ်အိၣ်ဝဲအလီၢ်အဖီခိၣ်လီၤ. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး, သူၣ်ခုသးခု, ဒီးတၢ်သးခုဒိၣ်ဒိၣ်ကလဲာ်လီၤ. ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပှီၤအသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်, ဒီးမူရၤလီၤ. ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံအကီၢ်ဒၣ်ဝဲလၢကျဲအဂၤတဘိလီၤ. ဒီးတုၤပှၤတဖၣ်န့ၣ်က့ၤက့ၤဝဲဒီး, ကွၢ်ကွၢ်, ကစၢ်အကလုၢ်တဂၤလီၤဖျါထီၣ်အသးလၢစီၤယိၤသးအမဲာ်ညါ လၢတၢ်မံမီၢ်အပူၤ, ဒီးစံးဝဲဒၣ်, ဂဲၤဆၢထၢၣ်, ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ် ဒ်သိးအကမၤသံအီၤလီၤ. ဒီးအဝဲဒၣ်ဂဲၤဆၢထၢၣ်ဟံးန့ၢ်ဖိသၣ်, ဒီးအမိၢ်လၢမုၢ်နၤ, ဒီးဟးဝဲဆူအဲၤကူပတူး, ဒီးအိၣ်ဝဲဖဲန့ၣ်တုၤစီၤဟ့ရိာ်သံဝဲ, ဒ်သိးကစၢ်အကလုၢ်လၢဝံတဂၤအစုပူၤ ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ယကိးန့ၢ်ယဖိခွါလၢအဲၤကူပတူးအပူၤလီၤ. တုၤစီၤဟ့ရိာ်ထံၣ်ဘၣ်ဝဲလၢပှၤမၤကူးတဖၣ်လီန့ၢ်အီၤဒီး, အသးထီၣ်ဝဲဒိၣ်ဒိၣ်ကလဲာ်, ဒ်သိးအဆၢကတီၢ်လၢအသံကွၢ်တ့ၢ်လၢပှၤမၤကူးလီၤတံၢ်လီၤဆဲးအသိးန့ၣ်, မၢပှၤမၤသံကွံာ်ကယဲၢ်ဖိသၣ်ပိာ်ခွါလၢအနီၢ် 2 နံၣ်ဒီး 2 နံၣ်အဖီလာ်ခဲလၢာ်, လၢဘ့းသလ့ဃ့ၣ်အပူၤ, ဒီးလၢအဃၢၤတဖၣ်ခဲလၢာ်လီၤ. တုၤနုၤတစု ဝံယံးရမံယၤအကလုၢ်လၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, တၢ်ကလုၢ်သီၣ်လၢရၤမါအပူၤဟူထီၣ်ဝဲ, ဟီၣ်တၢ်ယၢၤတၢ်, ဒီးဟီၣ်ပသူဟီၣ်ပသီ, ဒီးဟီၣ်ကံၢ်ဟီၣ်ကိးအိၣ်အါမးလီၤ. နီၢ်ရၤဃ့လၤဟီၣ်ဝဲလၢအဖိတဖၣ်အဃိ, ဒီးဒိးတၢ်မၤမုာ်ထီၣ်က့ၤအီၤန့ၣ် အသးတအိၣ်ဘၣ်, လၢအဖိတအိၣ်ဘၣ်အဃိလီၤ. ဒီးတုၤစီၤဟ့ရိာ်သံဒီး ကွၢ်ကွၢ်, ကစၢ်အကလုၢ်တဂၤလီၤဖျါထီၣ်အသးလၢစီၤယိၤသးအမဲာ်ညါ လၢတၢ်မံမီၢ်အပူၤ လၢအဲၤကူပတူး, ဒီးစံးဝဲဒၣ်, ဂဲၤဆၢထၢၣ်, ဟံးန့ၢ်ဖိသၣ်ဒီးအမိၢ်, ဒီးလဲၤထီၣ်ဆူကီၢ်အံၣ်စရ့လးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုဖိသၣ်အသးသမူန့ၣ် သံလံဝဲလံ. ဒီးဂဲၤဆၢထၢၣ်ဒီးဟံးန့ၢ်ဖိသၣ်ဒီးအမိၢ်, ဒီးဟဲဝဲဆူကီၢ်အံၣ်စရ့လးန့ၣ်လီၤ. ဘၣ်ဆၣ်ဒီးတုၤအနၢ်ဟူလၢစီၤအၤဃ့လးကဲစီၤပၤလၢကီၢ်ယူဒၤ လၢအပၢ်စီၤဟ့ရိာ်အလီၢ်ဒီး, လဲၤဝဲဖဲန့ၣ်တဘူၣ်ဘၣ်. ဒီးတၢ်သိၣ်အီၤလၢတၢ်မံမီၢ်အပူၤသတးဒီး, ဟးဝဲဆူကီၢ်ကၤလံၤလါ, ဒီးဟဲအိၣ်ဝဲဆိးဝဲလၢဝ့ၢ်ကိးဝဲအမံၤလၢနစၤရ့း, ဒ်သိးဝံတဖၣ်အကလုၢ်ကလၢထီၣ်ပှဲၤထီၣ်လၢ တၢ်ကကိးအီၤလၢပှၤနစၤရ့းဖိလီၤ.